Hello, ဂီၤလၢအဂ့ၤကိးဂၤဒဲး, ယတလးနီတဘျီဘၣ်. လၢအပူၤကွံာ်ဒ်ယလးမ့ၢ်နီၤ, ယလး ယပာ်ဖျါဘၣ်ဃးတၢ်ဂ့ၢ်တၢ်ကျိၤလၢ ယတဲပူဝဲမ့ၢ် လံာ်ဖိထါဖိသနၢၣ်မ့ၢ်နီၤ, လၢအဂၤဒီးယတတဲဘၣ်တၢ်ဂ့ၢ်တၢ်ကျိၤ, နာ်က့န့ၣ်တဂီၤညါယအဲၣ်ဒိးတဲတၢ်တခါမ့ၢ်နီၤ, တၢ်ဂ့ၢ်တၢ်ကျိၤအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကနၢၣ်ခဲလၢာ်ခဲဆ့ ပှၤမၤသကိးတၢ် ကိးဂၤဒဲး, ဘၣ်ဃးဒီး အဝဲသုးခိၣ်စးလိမ့ၢ်နီၤ, သုးခိၣ်စးလိဃီဒီး အနီၢ်ကီၢ်န့ၣ်ယဖိဒိၣ်လီၤ, တၢ်ဝဲဟံၣ်ဒီးယဒိၣ်ဖုပှၢ်အဖိမုၣ်ဝဲၤကိဒီး ယဖိဒိၣ်လီၤမ့ၢ် ဘၣ်ဃးဒီးလံာ်လၢတၢ်ထုးထီၣ်တဘ့ၣ်န့ၣ်ဒီး တမ့ၢ်လၢယထုးထီၣ်တဂၤဘၣ်, ဒီး တမ့ၢ်စ့ၢ်ကီးတၢ်လၢပကမၤဘၣ်ဒိသုးခိၣ်စးလိကန့ၣ်ဒီးတမ့ၢ်က့ၤဘၣ်, ဒီးလံာ်ဃီဒီး တမ့ၢ်လၢကွဲးတၢ်လီၤတိၢ်လီၤဆီဘၣ်, တမ့ၢ်လၢ ထုးထီၣ်ကွံာ်သုးခိၣ်စးလိလၢ လီၢ်လၤမူဒါကန့ၣ်တမ့ၢ်ဘၣ်. ဒီးခီဖျိလၢ အဝဲဃီဒီးတဘျီတခီၣ်ဒီး အိၣ်ဒီးတၢ်သူၣ်ဖှံသးညီ, ဒီးပကတဲဒ်လဲၣ်, အဝဲ အီတၢ်ဒီးလးလီၤဝဲကန့ၣ် ထံဖိကီၢ်ဖိအါဒံအါဂၤန့ၣ် ပာ်ဖျါဝဲဒၣ် ထံဖိကီၢ်ဖိအါဒံအါဂၤန့ၣ် တဲလီၤဝဲဒၣ်, ဒီးထံဖိကီၢ်ဖိအါဒံအါဂၤန့ၣ် အဝဲ ပကတဲလဲၣ် တဲဝဲဒၣ်လၢ KTLA အခိၣ်နၢ်န့ၣ် ခီပညီန့ၣ် အပှၤန့ၣ် တပၢၤဃာ်ဝဲဘၣ်, ဒီး တပၢဝဲဘၣ် တသိၣ်ဝဲသီဝဲဘၣ်ဒ်န့ၣ်အိၣ်မ့ၢ်နီၤ. အဃိန့ၣ်ဒီး ဖဲအသီ 20 နံၣ်န့ၣ် ကမံးတံာ်အိၣ်ဖှိၣ်, ကမံးတံာ်အိၣ်ဖှိၣ်ဒီး ကမံးတံာ်အါဂၤန့ၣ် ဆၢတဲာ်က့ၤဝဲဒၣ်လၢ သုးခိၣ်စးလိဃီဒုဒီး ခီပညီဒ်သိးတၢ်ဂ့ၢ်တၢ်ကျိၤဖျါကဆှဲအဂီၢ်န့ၣ်န့ၣ် အဝဲန့ၣ် ပကဟ့ၣ်အီၤတၢ်အိၣ်ဘှံး, တမ့ၢ်လၢတၢ်ထုးထီၣ်ကွံာ်အီၤလၢလီၢ်လၤဘၣ်. အဃိဒီး အလီၢ်လၤန့ၣ်အိၣ်ဒၣ်အလီၢ်အိၣ်ဘှံးတစိၢ်တလီၢ် လၢတၢ်မၤဒီးမူဒါဒီး အအိၣ်ဒၣ်အလီၢ်လီၢ်လီၤမ့ၢ်နီၤ, အနီၢ်ကီၢ်န့ၣ် ဒီးလၢ တၢ်အိၣ်ဘှံးဆၢကတီၢ်ခီဒီး အနီၢ်ကစၢ်ဒၣ်ဝဲဒီး ကဘၣ်သိသးက့ၤဝဲမ့ၢ်နီၤ. တမ့ၢ်လၢပှၤမၤဘၣ်ဒိဆါသုးခိၣ်စးလိအဂုၤအဂၤနီတမံၤဘၣ်. သုးခိၣ်စးလိဒု အိၣ်ဒၣ်ဒီး အဖိအလံၤအပျဲၢ်အဘီၣ်လီၤမ့ၢ်နီၤ. အဃိန့ၣ်န့ၣ် ပှၤတနီၤနီၤတဲယၤလၢ ယထုးထီၣ်လံာ်မ့ၢ် တမ့ၢ်လၢယထုးထီၣ်တဂၤတမ့ၢ်ဘၣ်, ယကွဲးတဂၤတမ့ၢ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် ယဒုးသ့ၣ်ညါက့ၤဝဲဒၣ် ထံဖိကီၢ်ဖိ, ဒီးတဘျီဃီန့ၣ် ယဒုးသ့ၣ်ညါက့ၤစ့ၢ်ကီး ဖိဒိၣ်ခွါဘိၣ်စးလိမ့ၢ်နီၤ. ဖိဒိၣ်ခွါဘိၣ်စးလိဒုတလိၣ်သးဆံးသးဂီၤနီတမံၤဘၣ်. ဒီးတမ့ၢ်လၢပှၤထုးထီၣ်ကွံာ်နၤ လၢတၢ်ကရၢကရိပူၤတမ့ၢ်စ့ၢ်ကီးဘၣ်. အဃိဒီး တမံၤဒ်သိးထံဖိကီၢ်ဖိဒီးကသ့ၣ်ညါထွဲက့ၤနၤ ပၢၢ်ထွဲက့ၤနၤအဂီၢ်ဒီး အဝဲခိၣ်နၢ် ကမံးတံာ်သ့ၣ်တဖၣ်န့ၣ်ဒီး အိၣ်ဖှိၣ်ဒီးဆၢတဲာ်က့ၤဝဲဒ်န့ၣ်လီၤမ့ၢ်နီၤ. မ့တမ့ၢ်န့ၣ် ထံဖိကီၢ်ဖိ ကမျၢၢ်သ့ၣ်တဖၣ်န့ၣ် တနၢ်ပၢၢ်နၤဘၣ် ဒီး ပကတဲလဲၣ် ပာ်ဒံးပာ်ကမၣ်နၤလၢကျဲအါဘိဖီခိၣ်မး, ဝဲနာ်က့ပတအဲၣ်ဒိးလၢ တၢ်ကပာ်ဒံးပာ်ကမၣ်နၤဒ်န့ၣ်ဘၣ်မ့ၢ်နီၤ. အဃိဒီးအဝဲန့ၣ်မ့ၢ်ဝဲဒၣ်ယဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ဒီးယဒုးသ့ၣ်ညါက့ၤယဖိဒိၣ်ခွါဘိၣ်စးလိလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢယတဲလၢအဂုၤအဂၤဒ်တအိၣ်ဘၣ်, အိၣ်ဒၣ်ဝဲန့ၣ်လီၤ. တၢ်ဘျုးလီၤ.